နၤလၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲး, တဟါညါအံၤ ယအိၣ်ဒီးတၢ်သ့ၣ်ညါတခါလၢဟဲ ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ် တမ့ၢ်တၢ်ကစီၣ်ဘၣ်နီၤ, အဝဲန့ၣ်ကဲဝဲတၢ်သ့ၣ်ညါတခါ ယိၤတဲဝဲဒၣ် เป็นความรู้ လၢအဲၣ်ဒိးဟဲနီၤလီၤ ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်, ပမ့ၢ်တဲဘၣ်ဃးဒီး ဆိကမိၣ် ယနာ်လၢပှၤကိးနီၢ်ဂၤဒဲးကဘၣ်သ့ၣ်ညါဝဲဒၣ် တၢ်လၢပှၤကညီဒီးဆိကမိၣ်န့ၣ် အစံၣ်လီၤသးတပူၤဘၣ်. ပှၤဖှီၣ်ပှၤယာ်အဒၢးန့ၣ် အီၣ်မ့ၤ သၢသီတဘျီ ခံသီတဘျီ အီၣ်ဘၣ်မ့ၤတနံၤတဘျီဂ့ၤဂ့ၤ လၢအဖၣ်ကပူၤန့ၣ် အိၣ်ဒီးဆိကမိၣ်စ့ၢ်ကီး လၢပှၤဒိၣ်ပှၤထီအဟံၣ် အိၣ်ဒီးကျိၣ်အိၣ်ဒီးစ့ အိၣ်ဒီးကျီပနၢ် အိၣ်ဒီးကဆီ အိၣ်ဒီးကသ့ၣ်သ့ၣ်တဖၣ်န့ၣ် အဖၣ်ကပူၤနာ်က့န့ၣ် အိၣ်စ့ၢ်ကီးဒီးဆိကမိၣ် အဃိသတးဒီးန့ၣ် တၢ်လၢဆိကမိၣ်န့ၣ် မ့ၢ်တၢ်အီၣ်တခါ လၢကဘၣ်အိၣ်လၢပှၤဖၣ်ကပူၤကိးနီၢ်ဂၤဒဲး, လၢဃုာ်ဒီးယၤစ့ၢ်ကီး ယဲဒၣ်နာ်က့ ယအီၣ်ဆိကမိၣ်က့ၤ, အဂ့ၢ်အကျိၤန့ၣ် မၤသးဒ်အံၤ, ပှၤတနီၤနီၤန့ၣ် တဲဝဲဒၣ် ဟ့ၣ် ဒိၣ်ခွါဧၢ, အီၣ်ဆိကမိၣ်န့ၣ် အီၣ်ကအီၣ်ကွၢ်ယီၤ, အီၣ်အါန့ၣ်ခိၣ်လီၤထဲး တဲဝဲဒၣ်. ယဲဒၣ်တၢ်လၢညါ ညါဘီၣ်ဒံးခါလၢညါ မၤသးအိၣ်ထီစဲးဖိဝဲနီၤ, အိၣ်လၢအံၤစဲး, ဒ်ယံာ်ထီၣ်ဝဲဒ်က့ၤထီၣ် ဒ်ယံာ်ထီၣ်ဝဲဒ်က့ၤထီၣ်, ဒ်သိးဒီးသရၣ် အိၣ်တဂၤတဲဝဲဒၣ်ယလဲၣ် ဒိၣ်တုာ်ခိၣ်ပှဲၤဒီး အံၤဂၤတမ့ၢ်ဒိၣ်တုာ်ခိၣ်လ့ၤဂီၤ တဲဝဲဒၣ်, ကနၣ်တဘၣ်က့ၤ. အဝဲတနံၤညါအံၤန့ၣ် ယဟံးန့ၢ်တၢ်သ့ၣ်ညါတခါန့ၣ် လၢသရၣ်စံးစဒါ เด่นดวง บริพันธ์ အဝဲယိၤအသရၣ် ကွဲးလီၤဝဲဒၣ် ဘၣ်ဃးဒီးတၢ်ဖီဆၢလၢပကိးလၢဆိကမိၣ်အဂ့ၢ်အကျိၤန့ၣ်လီၤ. ကွဲးဝဲဒၣ်ဒ်အံၤ, ပနၢ်ဟူဘၣ်ဃးလၢဆိကမိၣ်အဂ့ၢ်, ပှၤစံးသကိးဝဲဒၣ်လၢအီၣ်တဂ့ၤဘၣ်, နခိၣ်သူကလီၤထဲး, နဃံကကျၣ်, နဃံကကျၣ် ဒီးနကဘၣ် cancer လီၤ. ဒီးပှၤစံးဝဲဒၣ်န့ၣ်, ဒ်ပှၤစံးဝဲဒၣ်န့ၣ် မ့ၢ်အမ့ၢ်စ့ၢ်ကီးဧါ, ပကလဲၤဃုသ့ၣ်ညါသကိးတက့ၢ် တနံၤညါအံၤ. ကနၣ်သကိးနီၤ, ယဆိကမိၣ်သးလၢပှၤအါဒံအါဂၤန့ၣ် ဘၣ်သးသ့ၣ်ညါစ့ၢ်ကီးလီၤ. ကွဲးဝဲဒၣ်ဒ်အံၤ, ကၠီၣ်တဲၣ်အသရၣ်တဂၤပာ်ဖျါထီၣ်ဝဲဒၣ် လၢအီၣ်ဆိကမိၣ်န့ၣ် ဂ့ၤမ့ၢ်တဂ့ၤဘၣ်လဲၣ်, ဒီးဆိကမိၣ်န့ၣ် ပှၤတ့ဝဲဒၣ်လၢမနုၤလဲၣ်. ဒီးကွဲးဆူမဲာ်ညါဒ်အံၤ, ဆိကမိၣ်န့ၣ် မ့ၢ်တၢ်ဖီဆၢတခါလၢအရ့ဒိၣ်မးလၢပတၢ်အိၣ်မူအပူၤန့ၣ်လီၤ. ဘၣ်ဆၣ်တနီၤနီၤသမၢဝဲဒၣ်တအီၣ်ဝဲဒၣ်ဘၣ်, မ့ၢ်လၢနာ်ဝဲဒၣ်လၢမ့ၢ်အီၣ်န့ၣ် အခိၣ်သူကလီၤထဲး, အတၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဃုာ်ဒီးတၢ်ဆူးတၢ်ဆါကပိာ်ထီၣ်အခံအါမး. ဘၣ်ဆၣ်သုသ့ၣ်ညါဧါ, တၢ်ခဲလၢာ်ဒ်ပစံးသကိးဖဲမုၢ်ကၢၢ်န့ၣ် မ့ၢ်တၢ်နၢ်ပၢၢ်ကမၣ်ခဲလၢာ်န့ၣ်လီၤ. ဖဲ 6 5 2018 လါမ့ၤထီၣ် 6 သီနီၤ, ကၠီၣ်တဲၣ်အသရၣ်ပကိးလၢ doctor သရၣ်တဂၤ အမံၤပကိးဝဲဒၣ်လၢ รองศาสตราจารย์ ดอกเตอร์ เจษฎา เด่นดวงบริพันธ์ အဝဲဒၣ်သိၣ်လိတၢ်လၢ จุฬาลงกรณ์มหาวิทยาลัย จุฬาลงกรณ์ University အဝဲဒၣ်သိၣ်လိဘၣ်ဃးဒီး วิทยาศาสตร์ သ့ၣ်တဖၣ် တၢ်လၢ ပကတဲတ့ၢ်မးလၢတၢ်လၢအတလီၤနာ်ဘၣ်သ့ၣ်တဖၣ်န့ၣ် အဝဲဒၣ်ဟးဃုသ့ၣ်ညါက့ၤဝဲဒၣ် ကဘၣ်အိၣ်ဒီးတၢ်စံးဆၢဒ်န့ၣ်မ့ၢ်နီၤ. အဝဲသိၣ်လိတၢ်လၢ จุฬาลงกรณ์มหาวิทยาลัย အဝဲ post လီၤဝဲဒၣ်လၢ Facebook ဒ်အံၤ လၢအတၢ်ကွဲးအပူၤ အဝဲ share စ့ၢ်ကီးဝဲဒၣ်ဒီး video တခါ လၢဘၣ်ဃးဒီး တၢ်ဖီဆၢလၢပကိးလၢဆိကမိၣ်သ့ၣ်တဖၣ်န့ၣ်အဂ့ၢ် သရၣ်စံးစဒါ ဖီၣ်လီၤဝဲဒၣ်ဝံၤ ဒီးတဲဝဲဒၣ်လၢ video ဝဲအံၤန့ၣ် clear ဒိၣ်မး, ခီပညီန့ၣ် တဲနၢ်ပၢၢ်ပှၤန့ၣ် clear ဂ့ၤမးလီၤ. ဘၣ်ဃးဒီးဆိကမိၣ်သ့ၣ်တဖၣ်အဂ့ၢ်န့ၣ်လီၤ. ဒီးဝံၤဘျီန့ၣ် ဒီးတဲစ့ၢ်ကီးဝဲဒၣ်ဆိကမိၣ်န့ၣ် တဲဝဲဒၣ် တမ့ၢ် เคมี ဒ်သိးဒီးပနၢ်ပၢၢ်ဘၣ်, တမ့ၢ် เคมี လၢအလီၤပျံၤနီတမံၤဘၣ်. မ့ၢ်တၢ်ဖီဆၢတကလုာ်လၢပှၤထၢနုာ်အီၤလၢတၢ်အီၣ်အကျါ, လၢတၢ်ဖီဆၢအပူၤန့ၣ် ပၣ်ဃုာ်ဝဲဒၣ်ဒီး sodium ဒီးကိးဝဲဒၣ် กรดอะมิโนกลูตาเมต ခံခါ, sodium တခါ ဒီး aminoglutamate ခံခါ, အခီပညီန့ၣ် မ့ၢ်ဝဲဒၣ် အံသၣ်အ protein န့ၣ်လီၤ. အခီပညီန့ၣ် လၢဆိကမိၣ်အပူၤန့ၣ် ကျဲၤကျိာ်ဒီးတၢ်ခံခါ, ဒီးတၢ်ခံခါန့ၣ် ပမ့ၢ်ကိးလၢတၢ်ကတိၤအဖုၣ်န့ၣ် တဲဝဲဒၣ် မ့ၢ်ဒၣ် အံသၣ်အ protein န့ၣ်လီၤ. တမ့ၢ်တၢ်စုၣ်တၢ်ပျၢ်နီတမံၤဘၣ်. ဘၣ်ဆၣ် နမ့မ့ၢ်ပှၤလၢအ control ဘၣ်ဃးဒီး sodium လၢဒ်သိးဒီးနသုတအီၣ်အါအါတဂ့ၤအဂီၢ်န့ၣ် နတဘၣ်အီၣ်အါအါဘၣ်, နအီၣ်မ့ၢ်တအါဘၣ်န့ၣ် တၢ်ဘၣ်ယိၣ်တအိၣ်ဘၣ်. အဝဲဒၣ်ကွဲးဝဲဒၣ်ပတီၢ်တုၤလၢ အခီပညီဆိကမိၣ်န့ၣ် နမ့ၢ်တအီၣ်တနံၤအါန့ၢ် 1 ကံလိဘၣ်န့ၣ် တၢ်ဘၣ်ယိၣ်တအိၣ်ဘၣ် တဲဝဲ. နအီၣ်တနံၤ 1 ကံလိလီၤဒီး အဝဲဒုးနသးကလဲၤဝဲသီတနံၤကျၢၤဒီး ယတၢ်လဲၤခီဖျိတဘျီက့ၤ ယတၢ်လဲၤခီဖျိတဘျီ ယထံၣ်ပှၤတနီၤနီၤန့ၣ် လၢယသးစၢ်လၢညါခါ ပှၤကစၢၢ်ခိၣ်တနီၤအီၣ်မ့ၤ ဝဲဒၣ်ပစံဘီအီၣ်မ့ၤန့ၣ် တၢ်အီၣ်မ့ၤတအိၣ်ဘၣ်န့ၣ် ပစံဘီဒီးအံသၣ်လဲၣ်, အဝဲပဆဲးဝဲလၢဆိကမိၣ်ဃီဒီး ဆဲးဝဲလၢဆိကမိၣ်ဘျီ ယဲဒၣ်န့ၣ် အိၣ်တနံၤယဘိလီၤဆိကမိၣ်မးနီၤ, ယဘိလီၤလၢကိပူၤန့ၣ် လၢပလီပူၤ အလီၤဆံၣ်တစဲးဖိ, ယထီၣ်န့ၣ်လံ စုယဲယလ့ၣ်ထီၣ်ပၠးကွၢ် အပာ်တၢ်တမ့ၢ်တၢ်ဂ့ၤ ယသးကလဲၤက့ၤသီတနံၤကျၢၤတဲနၤ, နအီၣ်ခီလီယဲန့ၣ် တၢ်တလိၤညါဒ်သိးအံသၣ်လဲၣ်, မ့မ့ၢ်အံသၣ်န့ၣ် နထီၣ်တစဲးဖိနလ့ၣ်န့ၣ်ဘၣ်ဒံး, ပှၤမ့ၢ်ဆိကမိၣ်ဃာ်ဒုး တမ့ၢ်တၢ်ဂ့ၤဘၣ်, နမ့ၢ်တနာ်ဘၣ်နမၤပၠးကွၢ် ယဆိကမိၣ်သးလၢသုဖၣ်ကပူၤန့ၣ် အိၣ်ကိးနီၢ်ဂၤဒဲးလီၤ. အဃိသတးဒီးန့ၣ် တဲဒၣ်နမ့ၢ်တအီၣ်အါန့ၢ်တနံၤ 1 ကံလိဘၣ်န့ၣ် တၢ်ဘၣ်ယိၣ်တအိၣ်ဘၣ်တဲဝဲ, တဲဘၣ်ယၤတဂ့ၤ, တနီၤနီၤပျံၤဝဲဒၣ်လၢခိၣ်သူကလီၤထဲး, ကဘၣ်စ့ၢ်ကီး cancer, သရၣ်စဲးစဒါစံးဝဲဒၣ်, မ့ၢ်တၢ်နာ်လၢအကမၣ်ဖးယံာ်လံ ပှၤတဲလီၤသးတတီၤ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  ဟူထီၣ်သါလီၤသကုၤဆးဒးဒီးပှၤနာ်ကမၣ်သကိးဝဲဒၣ်, ဒ်အခီပညီန့ၣ် ဒ်သိးဒီး တဂၤတဲတဂၤတဲတဂၤတဲ အဝဲဒၣ်နၢ်ဟူဟ့ၣ်, နၢ်ဟူပှၤတဲဝဲဒၣ်လၢဆိကမိၣ်န့ၣ် နအီၣ်န့ၣ် နခိၣ်သူလီၤထဲး, နအီၣ်န့ၣ်နဃံကျါ, နအီၣ်န့ၣ်နဘၣ် cancer, နအီၣ်န့ၣ်တဂ့ၤဘၣ် တၢ်ဆူးတၢ်ဆါအီၣ်နၤ မနုၤမတၤသ့ၣ်တဖၣ် အကလုာ်ကလုာ်ပှၤတနီၤ လိာ်တကံယီၢ်တကးနီၤ လဲၤလၢကစၢၢ်ကျါတနီၤပှၤလိာ်တကံဘၣ်ဒီးအီၣ်ဆိကမိၣ်အါတလၢ တၢ်ဝဲဒၣ်ပတသ့ၣ်ညါက့ၤ ပဆိကမိၣ်သးအီၤ တမ့ၢ် ကဘၣ် အကမ့ၢ်ဒ်သိးတဲဝဲဒၣ်သု, မ့ၢ်တုၤလၢနဟဲဃုဖးကဒါက့ၤ နသ့ၣ်ညါက့ၤလၢဘျီ တၢ်တဘၣ်ဃူတၢ်တဘၣ်ဃး မ့ၢ်တၢ်နၢ်ပၢၢ်ကမၣ်ဝဲဒၣ် မ့ၢ်တၢ်တဲလၢပှၤနာ်ကမၣ်လိာ်သးတတီၤဘၣ်တတီၤ တတီၤဘၣ်တတီၤန့ၣ်လီၤ. တဲဝဲဒၣ်ဒ်အံၤ လၢ video အပူၤစံးဝဲဒၣ် ဘၣ်မနုၤလၢဆိကမိၣ် ဘၣ်တၢ်စံးဝဲဒၣ်လၢအမၤဘၣ်ဒိနီၢ်ခိလဲၣ်န့ၣ် မ့ၢ်တၢ်နာ်ကမၣ်လၢအစးထီၣ်အသးလၢကီၢ်အမဲရကၤပူၤ လၢပှၤတရူးသ့ၣ်တဖၣ်အတၢ်ဖီအီၣ်အလီၢ် လၢ ครัวชาวจีน မ့ၢ်နီၤ ယိၤတဲဝဲဒၣ် လၢတရူးအဆါတၢ်အီၣ်အလီၢ်န့ၣ် ဘၣ်မနုၤဃိသတးလဲၣ်န့ၣ် တဲဝဲဒၣ်လၢပှၤတရူးန့ၣ် အဖီတၢ်အီၣ်န့ၣ်ဒီး အဖၢနုာ်ဝဲဒၣ်ဒီးဆိကမိၣ်မ့ၢ်နီၤ, တၢ်ဃိပှၤအမဲရကၤဖိသ့ၣ်တဖၣ်န့ၣ်မ့ၢ် အီၣ်ဝဲဒၣ်စှၤတလၢဃီ မ့တမ့ၢ်ဘၣ်ဃီမ့ၢ် ထံၣ်ဝဲဒၣ်ဘျီမ့ၢ်ဖုးသံပျီၢ်ဂီၤဧါ, မ့ၢ်ဝံၤဘျီဒီး anti ဝဲဒၣ်ဆိကမိၣ်န့ၣ် anti ဝဲဒၣ်ဆိကမိၣ်ဘျီဒီး ဘၣ်ဆၣ်သနာ်က့ဒီးန့ၣ် တအိၣ်ဒီးတၢ်ဃုသ့ၣ်ညါနၢ်ပၢၢ်ဆိပာ်စၢၤဘၣ် လၢဆိကမိၣ်န့ၣ် မ့ၢ်အဂ့ၤဧါ မ့ၢ်တဂ့ၤဘၣ် အတဂ့ၤဘၣ်ဒ်လဲၣ် အဂ့ၤဒ်လဲၣ် ပှၤတဃုသ့ၣ်ညါဘၣ် ပှၤ anti ဒီး anti ပိာ်လိာ်သးခံဒီဒူၣ်ဒီထၢကန့ၣ်န့ၣ်လီၤ. တုၤမ့ၢ်လၢတၢ်ကစီၣ်န့ၣ် ဟူထီၣ်သါလီၤတဘျီ ပှၤနာ်သကိးဝဲဒၣ် ဂီၢ်မုၢ်ဂီၢ်ပၤလၢ အတအိၣ်ဒီးတၢ်ဃုသ့ၣ်ညါလီၤတံၢ်ဘၣ်န့ၣ်လီၤ. ဒ်သိးဒီးယတဲမုၢ်ကီၢ်န့ၣ်လီၤ. ပှၤတဲဝဲဒၣ်လၢဆိကမိၣ်အအၢ အအၢဒ်လဲၣ် ပှၤတဃုသ့ၣ်ညါလီၤတံၢ်ဝဲဒၣ်ဘၣ်န့ၣ်လီၤ. ပှၤတဃုသ့ၣ်ညါဝဲဒၣ်နီတဂၤဘၣ် ဘၣ်ဆၣ်ပှၤတဲလၢအအၢဒ်န့ၣ်န့ၣ်လီၤ. ပှၤလၢမ့ၢ်တအဲၣ်ဒိးအီၣ်ဆိကမိၣ်ဘၣ်န့ၣ် သရၣ်တဂၤတဲကဒီးဝဲဒၣ်ဒ်န့ၣ် လၢပှၤတဂၤဂၤမ့ၢ်ဂ့ၤ လၢမ့ၢ်တအဲၣ်ဒိးအီၣ်ဆိကမိၣ်ဘၣ်န့ၣ် မ့ၢ်တအဲၣ်ဒိးအီၣ်တၢ်ဖီဆၢဘၣ်န့ၣ် နတဘၣ်အီၣ်စ့ၢ်ကီး အဝဲနတဘၣ်အီၣ်စ့ၢ်ကီးညၣ်လၢထံကျါဘၣ်, ကျီညၣ်နာ်က့နတဘၣ်အီၣ်ဘၣ်, ဆီဒံၣ်နာ်က့နတဘၣ်အီၣ်ဘၣ်, ဒီးဆၣ်ဖိကီၢ်ဖိလၢအိၣ်ဒီးအဒံး ဒ်သိးဒီးဆီမ့ၢ်ဂ့ၤ ဒ်သိးဒီးထိၣ်မ့ၢ်ဂ့ၤ, နတဘၣ်အီၣ်စ့ၢ်ကီးဘၣ်, ဒီးတၢ်နုၢ်ထံ အကလုာ်အကလုာ်သ့ၣ်တဖၣ်နာ်က့ နတဘၣ်အီၣ်စ့ၢ်ကီးဘၣ်, ဒီးတၢ်လၢအအိၣ်ဒီး protein တၢ်ဒိးလၢအအိၣ်ဒီး protein တဖၣ်န့ၣ် နတဘၣ်အီၣ်စ့ၢ်ကီးဘၣ် တဲဝဲ. ဘၣ်မနုၤအဃိသတးလဲၣ်, လၢညၣ်အကျါမ့ၢ်ဂ့ၤ, လၢကျီညၣ်အကျါမ့ၢ်ဂ့ၤ, လၢဆီဒံၣ်လၢ ဆၣ်ဖိကီၢ်ဖိလၢအအိၣ်ဒီးအဒံးသ့ၣ်တဖၣ်အကျါမ့ၢ်ဂ့ၤန့ၣ် တဲဝဲဒၣ်ခဲလၢာ်ခဲဆ့န့ၣ် ကျဲကျီၢ်ဃုာ်အသးဒ်သိးဒီး ပကတဲယလဲၣ်, အဝဲ สาร တခါမ့ၢ်နီၤ လၢအအိၣ်လၢဆိကမိၣ်အပူၤန့ၣ်, လၢဒ့ၣ်လၢညၣ်သ့ၣ်တဖၣ်အကျါန့ၣ် အိၣ်စ့ၢ်ကီးဒီး สาร တခါန့ၣ် ဒ်သိးသိးလီၤ. အဃိသတးဒီး တဲဝဲဒၣ်နမ့ၢ်တဲလၢနအီၣ်ဆိကမိၣ်မ့ၢ်တဘူၣ်ဘၣ်န့ၣ် နတဘၣ်အီၣ်စ့ၢ်ကီးညၣ်သ့ၣ်တဖၣ်အံၤဘၣ်, နတဘၣ်အီၣ်စ့ၢ်ကီးကျီညၣ်ဘၣ်, နတဘၣ်အီၣ်စ့ၢ်ကီးဆီဒံၣ်ဘၣ်, နတဘၣ်အီၣ်စ့ၢ်ကီးဆၣ်ဖိကီၢ်ဖိလၢအိၣ်ဒီးအဒံးဆ့ဘၣ် တဲဝဲ. အဃိသတးဒီးအဝဲန့ၣ်တနံၤညါအံၤရှဲလီၤ, ရှဲလီၤ ဘၣ်ဃးဒီးဆိကမိၣ်အဂ့ၢ်, အဃိသတးဒီးန့ၣ် နၢ်ပၢၢ်ကမၣ်လၢတဂ့ၤ, နအီၣ်န့ၣ်နခိၣ်တလီၤထဲးဘၣ်, တၢ်လၢခိၣ်လီၤထဲးလီၤဘူးထီၣ်ယံာ်ယံာ်န့ၣ် ဟဲဒၣ်တၢ်လၢညါပှၢ်ထီၣ် ဒီးတနီၤနီၤဟဲသးလၢ တၢ်အိၣ်ဆူၣ်အိၣ်ချ့တဂၤဘၣ်တဂၤအဖီခိၣ်လီၤနီၤ. တဘၣ်ကူဘၣ်ဃးဘၣ်ဒီးတနီၤန့ၣ် ခိၣ်လီၤထဲးသ့ၣ်တဖၣ်န့ၣ် ဟဲသးလၢတၢ်လီၤစၢၤလီၤသွဲၣ်တၢ်လီၤ. တမ့ၢ်ဟဲသးလၢဆိကမိၣ်အဃိဘၣ်. အဃိသတးဒီးန့ၣ် တနၤညါအံၤ ဒုးသ့ၣ်ညါဒီပုၢ်ဒီဝဲၢ် ဘၣ်ဃးဒီးဆိကမိၣ်အဂ့ၢ်န့ၣ်လီၤ. ဆိကမိၣ်န့ၣ် တမ့ၢ်ပှၤအၢပှၤသီဘၣ်အီၤ. မ့မ့ၢ်လၢ နမ့ၢ်အီၣ်နီတနံၤ 1 ကံလိဒီး အဝဲန့ၣ်တပ့ၢ်ဘၣ်. ဘၣ်ဒိဘၣ်ထံးဒီးတၢ်အိၣ်ဆူၣ်ချ့တၢ်ဃီ. အဃိသတးတဟါညါအံၤဒီးကတိၤဘၣ်စၢၤပှဲၤအံၤလီၤနီၤ. တၢ်ဘျုးလီၤ.